ဟးလၢနဒဲထံၣ်ဧါ, နတကိးယၤ, နတကိးယၤသ့ၣ်ယဟဲအံၤဧါ, ယထံၣ် ဝဲကၠီခုၣ်ဧၢ, ဟဲဟးလၢနဒဲထံၣ်ဧါ, နတကိးယၤ, နတကိးယၤသ့ၣ်ယဟဲအံၤဧါ, ယထံၣ်ဝဲတဲဝဲကၠီလီၤအဲၣ်မူဂ့ၤတိၢ်အိၣ်ဝဲ, ဒီးယပာ်လီၤကၠီကုဖဲအံၤကဲယၤ, ပၢ်မ့ၢ်ဘၣ်ဝံထီခါမၤပ့ၢ်ဝဲလဲၣ်, ကၠီခုၣ်ဧၢ, ယကအီၣ်မ့ၤနမီယံၤ, တမီလၢ အံၤ, ပၢ်သးဟဲဆ့ၣ်နီၤမးန့ၣ်လၢကၠီခုၣ်ကပၤသ့ၣ်ပာ်, ဆ့ၣ်နီၤန့ၢ်ယၤကၠီခုၣ်, ဒီးပကဟဲဃုအီၣ်နမ့ၤန့ၣ် ပကဆ့ၣ်နီၤလၢနကပၤ, မုၢ်ကကံ, မ့ၢ်တမီအံၤ, ဝဲဒ့မုၣ်, ဟံးန့ၢ်နီၢ်, အဝဲ, ထံတပူၤန့ၣ်လံမး, ဒီးပကသ့ၣ်ဃၢထံန့ၣ်မ့ၢ်ဧါထံ, ကၠီခုၣ်ဒီးကၠီလီၤအဲၣ်မူဂ့ၤတိၢ်အိၣ်ကွၢ်ယၤစါဒံး, တၢ်ဘျုးနီၤနီၤ, နကဒၢလီၤဘၣ်ယကွၢ်ဘိလဲၣ်, ဘၣ်ဘျုးမး, နခီလၢအီၣ်လၢမ့ၤနီၤ, ခီလၢအီၣ်လၢမ့ၤနမိၢ်ဂ့ၤတိၢ်နီၤ ကၠီလီၤအဲၣ်မူဂ့ၤတိၢ်ဖဲလဲၣ် အတၢ်ခါလၢ, ဒီးခွါမုၣ် ပဟဲအီၣ်မ့ၤလၢနၤဒီး, တဒ်လဲၣ်န့ၣ်, เล่นเหมือนแก๊งสามช่าหน่อยสิ အကဲဝဲ ယဟဲ, ယအိၣ်လၢန့ၣ် ယဒဲအိၣ်လၢတၢ်ဖီခိၣ်န့ၣ်ဘျီ, အဝဲယထံၣ်လၢကၠီအဲၣ်ခုၣ်အီၣ်မ့ၤပှၢ် ပှၤတဲဝဲမူဂ့ၤတိၢ်ဒူၣ်အံၤ အမံၤဒိၣ်မးနီၤ, လၢကၠီလီၤအဲၣ်တတိၢ်န့ၣ်လဲၤဖဲလဲၣ်, ကၠီလီၤအဲၣ်တတိၢ်န့ၣ် ပှၤအီၣ်လၢ, ကၠီလီၤအဲၣ်တတိၢ် ပှၤအီၣ်လၢလီၤ ဖၢလီၤက့ၤ မူဂ့ၤသၣ်ကမူၣ်, ကလဲၤလိာ်, လၢအံၤညၣ်အုၣ်ထံ, ညၣ်အုၣ်ထံ, ဟဲလဲၤအီၣ်ဘၣ်စါညၣ်အုၣ်ထံ, တၢ်ခါဝဲတဲညၣ်အုၣ်လၢစ့ဖီယၤ, အဒၢဘၣ်ပာ်လီၤဝဲဒိၣ်, ပာ်လၢကၠီလီၤအဲၣ်ညၣ်ကိၣ်မး, လၢအဒၢဖးဒိၣ်ဒီး ပဝံၣ်ဃးဃ့ မ့ၢ်ဒ်န့ၣ် ကၠီလီၤအဲၣ်မူဂ့ၤတိၢ်ဘၣ်အီၣ်လီၤဘၣ်ဒီး ပာ်လၢနံၣ်သိအုၣ်မးနီၤဒၣ်အံၤ, ဝံၣ်ကီးမး, ပအီၣ်မ့ၤဝံၤမးန့ၣ်ဟဲ, ဝံၣ်လၢကၠီခုၣ်, ကၠီခုၣ် နဖီအဝံၣ်တဘၣ်ဘၣ်န့ၣ် တတဲဘၣ်လၢအံၤ ကၠီလီၤအဲၣ်မူဂ့ၤတိၢ်ဟးဝံၣ်ညါကၠီခုၣ်, ဒီးယခီမနၤလၢထးလံ နဟဲမ့ၢ်လီၤထံခံဂၤ နလီၤခံဂၤဖဲန့ၣ် တဖိတဂၤလၢအကတၢၢ်တပၤန့ၣ်, တၢ်ဂ့ၤ ကၠီခုၣ် အံၤအဝံၣ်တဘၣ်ဘၣ်လၢက့ၤကိးယၤက့ၤနီၤ ကၠီခုၣ်နီၤ နဟူလၢက့ၤကိးယၤနီၤ အံၤ နဆၢယၤန့ၣ် ယလီၤဖဲလီၤ ယမံညိၣ်ဘျီယခီလၢတၢ်ခီၣ်ထံးန့ၣ် ဒီးပသးခုယၤ ကၠီခုၣ်ဝံၣ် သးကၠီကၠီခုၣ် ဝံၣ်ညါန့ၣ် နဒၣ်အံၤဖးဝံၣ်ညါ, အီၣ်ခဲလၢာ်တဂၤ, ထံၣ်ဒီးဝဲဆၢလီၤ. အဝံၤမ့ၢ်ဧါ, ဝံၣ်မး ကၠီခုၣ်ဝံၣ်မး, ပှၤက့ၤနၤဒီး ခိၣ်ထီၣ်လီၤမးလံ, လၢနကၠီတၢ်လံဒီးတၢ်ဖျံ, ကၠီခုၣ်, နကညီလၢတၢ်ချၢ, နအီၣ်ဝံၤဒီး, ယထံၣ်ဆါကလၢနီၤ, ကၠီခုၣ်ဝံၣ်ယၤန့ၣ်, ယကၠီခုၣ်တၢ်ကပီၤခါအံၤ အီၣ်ဘၣ်အသးဒ် အီၣ်ဘၣ်အသးဒ်, ကၠီခုၣ်, မူကီး နဘျၢဒ်ဘၣ်ထဲ, နဘျၢမူကီးဘၣ်ထဲ, မၤဘၣ်ယၤ, ဟါ မၤဝဲ, တၢ်လီၤ, ဒီးကၠီခုၣ်နဘၣ်သးဒီးနတဲပှၤလိၤလိၤ နတၢ်န့ၣ် နကစၢ်လီၤနီၤ အီၣ်သ့ၣ်ဘၣ်နီတမံၤဧါ တၢ်မံၤနဘျၢလီၤမူကီးယၤ, အဝဲဘၣ်ကနဲၣ်ညါလီၤဘီၣ် ပၣ်တကဲလီၤအဃိသတးန့ၣ်မး, နနဘူဘၣ်, ပှၤ, နကဟဲအီၣ်မ့ၤနၤန့ၣ်နီၤ, ဟဲကီၢ်သး, နဲမ့ၢ်ဧါ, ဟဲကီၢ်သး, ဒီးအီၣ်မ့ၤတသ့ဃီလီၤဃီယၤကလၢ, မတၤဂၤလၢသ့ၣ်ညါ ကၠီဖိနဖိနလံၤဒိၣ်နတဲဝဲယၤ ယလီၤဃီလံနီၤ, ကၠီခုၣ် ယတဲနၤ, ယမ့ၢ်အီၣ်မ့ၤလၢခံန့ၣ်, နတဲန့ၣ်တဲက့ၤပၢ်တဂ့ၤ, ပအဲၣ်ဒိးသးမး, ယသးခု ယခု ယသးခုညါ ယခု ယသးခုညါ ယခု ယဲ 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 သးခုန့ၣ် တၢ်မ့ၢ်ဖဲဟဲထီၣ်တဂ့ၤနီၤ ကညီမုၣ်ဖိ ယသးခုညါ မ့ၢ်န့ၣ်ညါ ယဟဲအီၣ်ဘၣ်မ့ၤလီၤ ကၠီအဲၣ်ခုမး အမံၤဒိၣ်ယံၤ ကတဲပျးလၢအမံၤဒိၣ်တပှၢ် ပတဲဒၣ် ပက့ၤဝဲကညီမး ဘၣ်ဟ့ၣ်ဂံၢ်ဘါလိာ်သးတမ့ၢ်ယၤ ကန့ၣ်လီၤ ယကၠီလၢမ့ၢ်ထံၣ်နၤအံၤ နဘိလၢတဲလီၤတဲနၤလီၤ ကၠီလၢမ့ၢ် သးဂ့ၤတဲ ပှၤတၢ်လီၤနကွၢ်ယၤ တၢ်ခု တၢ်ခု ကအီၣ်မ့ၤကတဲဒၣ် အီၣ်မ့ၤဝံၤမးတဲ လၢပသးခုမး ပတဲဆိဝံၤမး ပအီၣ်တကဲယၤ ဟါ နီၢ်ကၠီခုနီၤ ယဲကၠီခု တၢ်ခါအံၤ အလီၤအီၣ်သ့နီၤ တၢ်ဘျုးနီၤ နကအီၣ်ယၤ မ့ၢ်နမုာ်သ့ဘၣ် မ့ၢ်ညါ အမ့ၢ်လၢဃုာ်ဝံၤဒီး ဝံတ့ၢ်လီၤဒီးဖုလီၤ ဝံမ့ၢ်တန့ၣ် တၢ်တလိၣ်ကၠီခု တၢ်တလိၣ် တၢ်တလိၣ် တၢ်တလိၣ်ယၤလီၤကၠီခုစ့မး ကၠီခုယၤ တၢ်တလိၣ်ယၤ ယတဲတီတီန့ၣ် အံၤနမ့ၢ်ဒုးအီၣ်ယၤကၠီခု မး မ့ၢ် နံၣ်မနုၤလဲၣ် အဝဲ တလိၣ်ဘၣ်နီၤ ပနၢ်ပၢၢ်လီၤနၤမ့ၢ်နတၢ်နကစၢ်နဘၣ်အီၣ်ဝဲန့ၣ်နီၤ လၢခံန့ၣ် နမ့ၢ်လဲၤအီၣ်လၢ နမ့ၢ်လဲၤအီၣ်ဒၣ်လၢယ နမ့ၢ်လဲၤအီၣ်ဒၣ်တၢ်လၢယဒဲန့ၣ် ယတၢ်လၢယကစၢ်သ့ၣ်ယကအီၣ်ယလီၤလိာ်ကိးဘၣ်နီၤ ယအီၣ်သ့အီၣ်နၤထံနီၤ လီၤတံၢ် နမၤလိာ်သးဆံးဘၣ် မ့ၢ်တၢ် မ့ၢ်ဂဲၤဆၢလၢဃီနၣ်ရံၣ်န့ၣ် ယအီၣ်ဃီတကဲဘၣ် မၤလိာ်သးဆံးလီၤနီၤ မ့ၢ်သးဆံးဘၣ် ယဃုဘၣ်ကးဒ်ယဲ မၤလိာ်သးဆံးဘၣ် ဟါ နလီၤလီၤလဲၣ် ပှၤနၤဘျီဘျီရၤန့ၣ် ပှၤမုာ်သ့ ဘၣ်လဲၣ် တၢ်မနုၤလဲၣ် မိၢ်ကီၢ်တနၢ်ဟူလီၤ တၢ်စူၤဟီၣ်ခိၣ်ဘျံးလီၤ ပှၤနၤနသူၣ်အီၣ်တၢ်ဖျးအီၣ်တၢ်သဲးနဒဲအံၤ ဘုထီၣ်ထီန့ၢ်ပှၤညီန့ၣ် နမၤတၢ်လဲၣ်ကၠီခု မ့ၢ်အီၤ ယပတြၢၤနၤယၤတၢ်ခါနဘၣ်ဒိးအီၣ်ယၤလီၤ ပာ်လၢနဃၢၤနသးတခါအံၤဘၣ် အဝဲညါ တအီၣ်လၢၤဘၣ် ပာ်လီၤ အဝဲညါလီၤ ဒီးနီၢ်တၢၤဒီး မ့ၢ်ဒီး ယအီၣ်ဝံၣ်တလၢ ယလံၣ်အီၣ်ဘၣ်ဒီးဝံသးစူၤနီၤ ယဘၣ်တိၢ်နီၣ်တၢၤဘ့ၣ်ဘၣ် မ့ၢ်ဧါ ဟဲယကတူၢ်ဘၣ်လီၤညါအံၤ ပသးအိၣ်ဒုးအီၣ်နၤယၤ ကလံၣ်ဟဲ ယကတဲဘၣ်နသုနီၤ ယဟဲလၢအဲၣ်ခုၣ်အဒဲအဃိာ်အံၤမ့ၢ်နီၤ အမၤအီၣ်ဃိာ် အခုၣ်တခုၣ်တကွၢ်ယဲ နီၢ်ညါန့ၣ် ပျီမး ပျီန့ၣ် အထီၣ်ထီမးတကွၢ် အဝဲဒၣ်အဘုထီၣ်ထီမး နမၤယၤလဲၣ် တခုနမၤယၤလဲၣ် နမၤယၤလဲၣ် နမၤယၤလဲၣ် ဟါ နမၤယၤလဲၣ်တခု လူဃုထံဒ်သိးအဲၣ်ခုၣ်နီၤ ပှၤ တခုနၤနဖးဖျဲးညါ နီၢ်ဘျဲလံအီၤအံၤ ဟါ မုၢ် မုၢ် หันมานี่หน่อย ကညီမုၣ်ဖိ အီၣ်မ့ၢ်ဝံၤဟီၣ်ကဲး ဘၣ်ထံၣ်တၢ်နီတမံၤလဲၣ် ဘၣ်ထံၣ်တၢ်နီတမံၤလဲၣ် တၢ်အံၤ တၢ်ကပီၤခါဝဲလီၤ ဒုးနၢ်ကယၤမုၣ်ဖိ ပှၤဒီး ဖဲန့ၣ်ခံလီၤကီၢ်ပူၤဖဲန့ၣ်စိပြးဘၣ် အမံၤစိ ကမၤတယၤက့ၤ ပှၤ ပှၤတဂၤနၤန့ၣ်နၤဒ့ တၢ်အံၤဖးကျါအုၣ်ယၤ ယတဲနၤ ယမၢဝဲဒၣ်လၢန့ၣ် လၢန့ၣ် အဝဲကျီနီၣ် เดี๋ยว เอาทางปากแล้วเหลือแค่อีกทางหนึ่งนะ เอ้ย ที่ ထံပူၤဒ် ထံအီၤလၢန့ၣ် လၢန့ၣ် อิ่มแล้ว တၢ်ကပီၤ ไป ได้ยินไหม တၢ်ကပီၤဒၣ်ဃ့အီၤမ့ၢ်န့ၣ် နဒ်လီၤန့ၣ် တၢ်ကပီၤဝါကွၢ်မ့ၢ်ထံယၤ ไป ดูคนกินข้าวด้วย တၢ်ခုၣ်န့ၣ်ဖျဲးဘၣ်တလံ တဘၣ်လိၣ်ကိးဘၣ်ဖျဲးလံ ဖျဲးဘၣ်တလံ တၢ်ကပီၤလီၤရံန့ၣ် ဝါတၢ်ချၢဝဲလီၤ မူလကိးကိး မူလကိးကိးလၢကစၢ်ဖးလၢ်န့ၣ် မ့ၢ်လီၤယါန့ၣ် ယတဆဲးမုၢ်လိၣ်သးလၢၤဘၣ် မ့ၢ်ပလလဲဟဲလီၤတဲကလဲၣ် နကွၢ်ယီၤ သ့ၣ်ဖးဒိၣ်တဆံးဝဲ แค่นั้น วางได้หรือยัง